ဒိၣ်မုၣ်နတဲ, နတဲပှၤဒိနထါလၢညါဖျၢၣ်ဒ်လဲၣ်နတဲ, နဒိပျးဝဲသ့ၣ်. ဒိၣ်မုၣ်နၢ်ပၢၢ်န့ၣ်, နတဲပှၤညီထံၣ်အဒီးနၢ်ပၢၢ်, အကဲပှၤဒိနၤလၢနညၣ်ဘီခါန့ၣ်, လၢယညၣ်ဘီခါန့ၣ်, ပှၤဒိန့ၢ်ယၤမး, အကဲပှၤဒိနၤန့ၣ်, အဒ်သိးအခိၣ်သးခွါယဲန့ၣ်, ယဒိထါကၢ်ဘၣ်လဲၣ်နတဲဖိသၣ်ခွါဂၤ, ဆိကမိၣ်ထါခါန့ၣ် အခီပညီအိၣ်နီၤ, အခီပညီဘၣ်အိၣ်, တနီၤကၢ်လီၤ. နယဲ, ယတနၢ်ပၢၢ်ယဒီးထါလၢအခီပညီကဒီး, ယဒိထါကၢ်န့ၣ် ယဝဲဘၣ်လဲၣ်နီၤ, အတဲဝဲဒၣ် ကဲတဘိလၢယၤတဂၤ, ယပိာ်တဂၤမးတဲဝဲဒၣ်, အဝဲဒၣ် ကဲတဘိလၢယၤတဂၤ, ယဒုးလီၤနၤဒ်ကျိၤကျါခိၣ်တဲဝဲဒၣ်, ကျိၤကျါခိၣ်တခါကီ, ပနီၢ်ဖိသၣ်ခါပှၤအိၣ်ဝဲလၢဟီၣ်ခိၣ်လာ်န့ၣ် တမ့ၢ်နီၤ, ဟီၣ်ခိၣ်လာ်ကျိၤကျါခိၣ်မးတၢ်န့ၣ် ဆိကမိၣ်အူဝဲ, တဲဒၣ်န့ၣ်ဘၣ်ယၤ, ကျိၤကျါခိၣ်လၢအဒ်သိးလၢပိာ်ခွါယလီၤ, အကျိၤကျါခိၣ်ထဲထဲန့ၣ်မ့ၢ်ပိာ်ခွါန့ၣ် အဝဲ, နတဲဝဲညီ, ထီဘိပံ, အဝဲဒၣ်, တမုၢ်နတဲ, ပှၤညီဖးမ့ၢ်ဘၣ် comment လီၤထံၣ်နီၤ, ဖးမ့ၢ်ဘၣ် comment လီၤဒီး, ထါတခါန့ၣ်န့ၣ် ပှၤဒိနၤလၢဒ်သိးနဒိၣ်ထီၣ်သီခါ, ခဲခဲအံၤ လၢနဒိၣ်ထီၣ်သီခါထါဒီး ခဲခဲအံၤဟီဒုး, ဒ်သိးနညါဟဲအိၣ်ထီၣ်တက့ၢ်နီၤ, နနီၣ်ထီၣ်ဘၣ်ကဒါခဲခဲအံၤလီၤ နတဲပျးဝဲယဲန့ၣ်နီၤ, တနီၣ်ဘၣ်ထီၣ်ယူၤလဲၣ်, တနီၣ်ဘၣ်ထီၣ်ယူၤလဲၣ်, ဒ်န့ၣ်စွဲကဲကဲယဲလဲၣ်. တၢ်န့ၣ်, ပှၤကွၢ်တၢ်ဖိ, ယပရံသးသ့ၣ်ဧၢ, ယသးခုဒိၣ်မးလၢသုဟဲကွၢ်သု, ဟုဂ့ၤဘၣ်ယၤ, ယဖးဝဲ, တကိးဂၤယၤထါ, ယုၢ်န့ၣ် သုဖးမ့ၢ်ဘၣ် comment လီၤနီၤ, အခီပညီကလဲၣ်, ယတသ့ၣ်ညါအခီပညီကဲဘၣ်, ယနၢ်ဟူဘၣ်နီတဘျီကဲဘၣ် ထါယုၢ်အံၤဒုး, တၢ်န့ၣ်, bye bye.